မ်သုဘၣ်မုာ်ထီဘိတက့ၢ်. မ်သုပှၤဟံၣ်ဖိဘၣ်မုာ်ထီဘိတက့ၢ်. မ်သုတၢ်အိၣ်ဖှိၣ်, မ်သုထံကီၢ်, ဒီးမ်ပပှၤကလုာ် ဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး အဆၢဒိၣ် 17, Your Best Life Now လၢ Joel Osteen ကွဲးဝဲလီၤ. ဒီးတၢ်ဂ့ၢ်အဆၢဒိၣ် 17 န့ၣ် ပျဲပျၢ်ကွံာ် တၢ်သူၣ်တမုာ်သးတမုာ်အတၢ်ဆူးတၢ်ဆါတဖၣ်, letting go of emotional wounds, တၢ်သူၣ်တမုာ်သးတမုာ်အတၢ်ဆူးတၢ်ဆါယဲ ပဘၣ်ပျဲပျၢ်ကွံာ်ဝဲဒၣ်အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တဘျီဘျီ တၢ်ဆူးတၢ်ဆါအိၣ်ဖျါလၢပဖံးဖီခိၣ်ညၣ်ဖီခိၣ်, ဘၣ်ဆၣ်က့န့ၣ် တဘျီဘျီန့ၣ် တၢ်ဆူးတၢ်ဆါအိၣ်ဝဲဒၣ်လၢပသးကံၢ်ပူၤလီၤ. ပှၤကိးလၢ emotional wounds တၢ်လၢအကမၤတံာ်တာ်ပသူၣ်ပသးသ့ၣ်တဖၣ် လၢတၢ်န့ၣ်အဃိသတးဒီး ပကပျဲပျၢ်ကွံာ်တၢ်သ့ၣ်တဖၣ်အံၤခဲလၢာ်, ဒီးပကအိၣ်မူဘၣ်က့ၤ တၢ်အိၣ်မူအသီကဒီးတဘျီ, ဒ်သ့ၣ်တထံးအလၢ်လၢအပှၢ်လီၤရှုဒီး အလၢ်ဒိးစၢ်ထီၣ်က့ၤအသီကဒီးတဘျီကသ့န့ၣ်, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ပတၢ်အိၣ်မူပူၤ တၢ်တဘၣ်လီၢ်ဘၣ်စးကိးဘျီဒဲး, တနီၤနီၤန့ၣ် တၢ်ကီတၢ်ခဲ တၢ်တမုာ်တံာ်တာ် တၢ်လၢအမၤဆူးမၤဆါတဖၣ် အိၣ်ထီၣ်ဝဲဒၣ်လၢ အခီပညီတၢ်အိၣ်ဖျါလၢတၢ်အချၢ, ဘၣ်ဆၣ်က့န့ၣ် တဘျီတဘျီန့ၣ် တၢ်ဘၣ်ဒိဘၣ်ထံးပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢပသူၣ်ကံၢ်သးလဲအပူၤ, လၢပှၤထံၣ်အီၤတသ့အီၤ, ပထံၣ်အီၤတသ့အီၤ, ဘၣ်ဆၣ်က့န့ၣ်ဒီး မၤတံာ်တာ်ပှၤ မၤကီမၤခဲပှၤသ့ၣ်တဖၣ်အိၣ်ဝဲ, အဃိသတးန့ၣ် ဖဲတၢ်တဘၣ်လီၢ်ဘၣ်စးအိၣ်က့ၤအခါန့ၣ် ပတဲက့ၤလၢ ပှၤမၤယၤဒ်အံၤအဃိ, ပှၤမၤယၤဒ်န့ၣ်အဃိ, ယဟံၣ်ဖိဃီဖိဒ်အံၤအဃိ, ယမိၢ်ယပၢ်ဒ်အံၤအဃိ, အခီပညီပပာ်ဖျါထီၣ်က့ၤတၢ်သ့ၣ်တဖၣ်အံၤ လၢပတၢ်အိၣ်မူအပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဂ့ၢ်အီၤန့ၣ်မ့ၢ်ဝဲဒၣ် letting go of emotional wounds အခီပညီန့ၣ်န့ၣ် ပစံးန့ၢ်လံာ်စီဆှံအဆၢန့ၣ်မ့ၢ်ဒၣ်ဖဲဒၣ် 1 မိၤၡ့အဆၢဒိၣ် 50 လီၤ. 1 မိၤၡ့အဆၢဒိၣ် 50 အီၤန့ၣ်န့ၣ် အခီပညီစီၤအံၤစဲးသံဝံၤအလီၢ်ခံအီၤန့ၣ်န့ၣ် စီၤယၤကိာ် စီၤယိၤသး စီၤယိၤသးအီၤန့ၣ်န့ၣ် အဝဲဒၣ်အိၣ်လၢစီၤပၤအလီၢ်, ဒီးအဒီပုၢ်ဝဲၢ်ဆၢန့ၣ်အီၤန့ၣ်န့ၣ် တၢ်သူၣ်တမုာ်သးတမုာ်န့ၣ်အိၣ်လၢအပူၤ, ဘၣ်မနုၤအဃိသတးလဲၣ် အဝဲသ့ၣ်အီၤန့ၣ် မၤတတီတလိၤတံၢ်ဃာ် စီၤယိၤသးအဃိသတးန့ၣ်ဒီး အဆၢဒိၣ် 50, 1 မိၤၡ့အဆၢဒိၣ် 50 ဆၢဖိ 15 န့ၣ်စံးဝဲဒၣ်, ဒီးစီၤယိၤသးအဒီပုၢ်ဝဲၢ်တဖၣ်ထံၣ်ဘၣ်ဝဲလၢအပၢ်သံလံ, ဒီးစံးဝဲဒၣ်, ဘၣ်တဘၣ်, စီၤယိၤသး ကမၤအၢမၤနးပှၤ, ဒီးကမၤအၢဆၢပှၤလၢကယဲၢ်တၢ်အၢလၢပမၤအီၤသပှၢ်တၢၢ်လီၤ. တၢ်အၢလၢပမၤအီၤစ့ၢ်ကီးန့ၣ် ကဲထီၣ်က့ၤစ့ၢ်ကီး တၢ်ဆူးတၢ်ဆါလၢပပူၤအီၤလီၤ. ပှၤမၤပှၤတၢ်အၢ အဝဲစ့ၢ်ကီးန့ၣ် ကဲထီၣ်တၢ်ဆူးတၢ်ဆါလၢပပူၤအီၤလီၤ. အဃိသတးန့ၣ်န့ၣ်ဒီး ခဲအံၤန့ၣ် ဒီပုၢ်ဝဲၢ်ဆၢန့ၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီး အခီတၢ်ဘၣ်ယိၣ်ဘၣ်ဘီန့ၣ်လီၤ. ဒီးစံးဝဲဒၣ်, နပၢ်တချုးသံဒံးဘၣ်ဒီးမၤလိာ်ဝဲဒီးစံးဝဲဒၣ်, သုဘၣ်စံးဘၣ်စီၤယိၤသးလၢ ပျၢ်သးကညီၤနဒီပုၢ်ဝဲၢ်အတၢ်ကမၣ်, ဒီးတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မၤအၢတ့ၢ်နၤ, ဒီးခဲကနံၣ်အံၤ ပျၢ်နပၢ်အယွၤအခ့အပှၤအတၢ်ကမၣ်တက့ၢ်. ဒီးတုၤကတိၤတၢ်ဒီးအီၤဒီး စီၤယိၤသးအမဲာ်ထံလီၤလီၤ. ဒီးအဒီပုၢ်ဝဲၢ် လဲၤစ့ၢ်ကီးဝဲဒီးထိၣ်လီၤပှီၢ်သးလၢအမဲာ်ညါဒီးစံးဝဲဒၣ်, ကွၢ်ကွၢ်, ပမ့ၢ်နကုၢ်နပှၤလီၤ. ဒီးစီၤယိၤသးစံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်လၢယွၤအလီၢ်စ့ၢ်ကီးဧါ. အဝဲအံၤန့ၣ်န့ၣ် အခီပညီစီၤယိၤသး, ဒီးခဲကနံၣ်အံၤ ပျံၤတၢ်တဂ့ၤ, ယကလုၢ်အီၣ်လုၢ်အီသု ဒီးသုဖိဒံဖိသၣ်သ့ၣ်တဖၣ်, ဒီးမၤမုာ်ထီၣ်က့ၤအီၤ ဒီးကတိၤဘၣ်သူၣ်ဘၣ်သးဒီးအီၤလီၤ. အခီပညီန့ၣ်န့ၣ် တၢ်လၢအတမုာ်တလၤသ့ၣ်တဖၣ်န့ၣ် စီၤယိၤသးပျဲပျၢ်ကွံာ်ခဲလၢာ်ခဲဆ့လၢအဒီပုၢ်ဝဲၢ်မၤဘၣ်အီၤသ့ၣ်တဖၣ်, ဒီးတဲဒၣ်လၢ ယကကွၢ်သု, ယကလုၢ်အီၣ်လုၢ်အီသု, ဒီးအခီပညီန့ၣ် ကတိၤမုာ်က့ၤတၢ်အံၤန့ၣ်လီၤ. အခီပညီန့ၣ် ပတၢ်အိၣ်မူပူၤ ပဘၣ်ပျဲပျၢ်ကွံာ် emotional wounds သ့ၣ်တဖၣ်, တၢ်လၢအမၤဆူၣ်မၤဆါပှၤ, အခီပညီန့ၣ်န့ၣ် လၢညါခီပမၤလိတၢ်အခါန့ၣ်န့ၣ် ကလၤသူသရၣ်လၢ psychologist အဝဲန့ၣ်ဟဲဒီးသိၣ်လိပှၤ, ဒီးအဝဲတဲဒၣ်လၢ ပိာ်မုၣ်တဂၤန့ၣ် အဝဲမ့ၢ်ပှၤတဂၤလၢအကွဲးလံာ်ကွဲးလဲၢ်အီၤလီၤ. အတၢ်ဘူၣ်တၢ်ဘါတဲဒၣ်လၢနပၢ်မံသံအဃိသတး နတဘၣ်သူၣ်အုးသးအုး, နပၢ်န့ၣ်က့ၤဆူကစၢ်ယွၤအအိၣ် က့ၤအိၣ်မူဘၣ်ဒီးကစၢ်ယွၤလၢပယီၤအဘီ, နတဘၣ်သူၣ်အုးသးအုး, နမဲာ်ထံတဘၣ်လီၤ. ဒီးပှၤတဲအီၤဒ်န့ၣ် တၢ်ဘူၣ်တၢ်ဘါ Father's Day န့ၣ် အသိၣ်အသီဒ်န့ၣ်ဒီး အဝဲမဲာ်ထံတလီၤ ဒီးကိးဒံးဃာ်သူၣ်အုးသးအုးစၢ်မီၤန့ၣ် ကွၢ်လၢခံန့ၣ် အသးညါပူၤန့ၣ် တၢ်ကဲလီၤသးတၢ်အလိၣ် အကိၢ်လိာ်တခါ, ဒီးလၢခံန့ၣ်ဒီး အဝဲလဲၤထံၣ်လိာ်သးဒီး psychologist ဒီးပိာ်မုၣ်န့ၣ် psychologist တဲအီၤလၢ ဟီၣ်စၢ်ခီ ဟီၣ်ထွါလီၤကွံာ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်သူၣ်အုးသးအုး တၢ်သူၣ်တမုာ်သးတမုာ်ခဲလၢာ် ဒီးအဝဲဒၣ် ဟီၣ်ဝဲ ဟီၣ်ဝဲလၢသူၣ်လၢသး ဟီၣ်ဝဲလၢသူၣ်လၢသးဒီး လၢခံန့ၣ်ဒီး တၢ်အကိၢ်လိာ်လၢအိၣ်လၢအပူၤဝဲန့ၣ် ဘျါကွံာ်ဝဲန့ၣ်လီၤ. အဃိသတးန့ၣ် you have to go off your emotional wounds သ့ၣ်တဖၣ်လီၤ. တၢ်မၤလိတၢတမံၤန့ၣ် ဟ့ၣ်န့ၢ်တၢ်လၢယွၤဟ့ၣ်နၤဒီးမၤဒိၣ်ထီၣ်အီၤအဂ့ၤကတၢၢ်. အခီပညီန့ၣ် ကစၢ်ယွၤန့ၣ်န့ၣ် အိၣ်ဒီးအတၢ်ဟ့ၣ်လၢပဂီၢ် လၢပကမၤဘျါက့ၤတၢ်သ့ၣ်တဖၣ်ကဲ တၢ်ဆူးတၢ်ဆါ ဒီးအဝဲပမ့ၢ်ကွၢ်က့ၤလၢ အခီပညီန့ၣ်န့ၣ် လံာ်ယိၤဟၣ်အဆၢဒိၣ် 4 ညါပူၤန့ၣ် ပိာ်မုၣ်တဂၤစ့ၢ်ကီးန့ၣ် အိၣ်ဒီး emotional wounds လီၤ. ၡၤမရံမုၣ်တဂၤ လၢမုၢ်ထူၣ်ဆၢကတီၢ်န့ၣ် အဝဲလဲၤဒၢၣ်ထံလၢထံပူၤ ပှၤတအိၣ်နီတဂၤ ဒီးကစၢ်သးဘိယ့ၣ်ၡူးခရံာ်န့ၣ် လဲၤဒီးကတိၤတၢ်ဒီးအီၤ ဒီးအဝဲဒၣ်ဟ့ၣ်န့ၢ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်အတၢ်မ့ၢ်တၢ်ထံမူန့ၣ်လီၤ. အဃိသတးန့ၣ် တၢ်မၤလိတၢန့ၣ် ဟ့ၣ်န့ၢ်တၢ်လၢယွၤဟ့ၣ်နၤ ဒီးမၤဒိၣ်ထီၣ်အဂ့ၤကတၢၢ်တက့ၢ်. ကစၢ်ယွၤတဟ့ၣ်ပှၤတၢ်သူၣ်အုးသးအုး, ကစၢ်ယွၤဟ့ၣ်ပှၤတၢ်သူၣ်ခုသးခု သူၣ်ဖှံသးညီ တၢ်သူၣ်ပိၢ်သးဝး တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်မုၢ်လၢ်သးခု တၢ်အဲၣ်တၢ်ကွံသ့ၣ် အဃိဟ့ၣ်န့ၢ်တၢ်အဂ့ၤကတၢၢ်သ့န့ၣ်ဒီး ပကဘၣ်မၤဒိၣ်ထီၣ်အီၤ လၢပတၢ်အိၣ်မူအပူၤန့ၣ်လီၤ. အခဲအံၤန့ၣ် ပကွၢ် Facebook အဃိသတးန့ၣ် ပှၤတနီၤအသးအိၣ် 95 နံၣ်, တဘျီဃီဒီး ဂျိထိ မီခိၣ်မီပၠၣ် တဘျီဃီဒီးတဲဒၣ်လၢ ယအိၣ်ဆူၣ်အိၣ်ချ့ ယအိၣ် 95 နံၣ်, ယဟုးယကဲ ယအီၣ်တၢ်သူတၢ်သၣ်ဝဲန့ၣ် အခီပညီန့ၣ် အီၣ်ဝဲဒၣ် jeans မနုၤလဲၣ်, တၢတမံၤ ယအီၣ်တၢ်သူတၢ်သၣ် ခံမံၤတမံၤ မနုၤလဲၣ် သၢမံၤတမံၤ ဒ်န့ၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ လၢလံာ်စီဆှံညါပူၤအီၤန့ၣ်ဒီး အခီပညီန့ၣ် ပှၤအသးသမူပတုၤလၢဒၣ်အကထိဃၣ်ဃၣ် 900 ဘျဲၣ်ကဲန့ၣ် ပှၤတတဲအဂ့ၢ်ဝဲန့ၣ်စ့ၢ်ကီး ယဲန့ၣ်ယအဲၣ်ဒိးက့ၤဆူတၢ်ဝဲန့ၣ် ဟံးန့ၢ်တၢ်အဂ့ၤကတၢၢ်လၢလံာ်စီဆှံတဲနၤ လံာ်စီဆှံပာ်ဖျါနၤ, မုၢ်မဆါတနံၤညါပှၤတဲတၢ်အမံၤမံၤအမျိုးမျိုး လၢ အိၣ်မ့ၢ်အီၤလီၤ ကကဲထီၣ်လီၤ. ဘၣ်ဆၣ်အဝဲတမ့ၢ်တၢ်အဂ့ၤကတၢၢ်, တၢ်အဂ့ၤကတၢၢ်န့ၣ် အိၣ်ဒၣ်လၢဒၣ်လံာ်စီဆှံ ကစၢ်ယွၤပာ်ဖျါထီၣ်ဒီးပကဘၣ်ဟံးန့ၢ်တၢ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ် ဆၢထၢၣ်ဒီးလဲၤဆူညါလီၤ. Get up and get moving. အခီပညီန့ၣ် ပကဘၣ် get up and get moving လီၤ. အခီပညီန့ၣ် ပကဘၣ်ဂဲၤဆၢထၢၣ် ဒီးပကဘၣ်လဲၤတၢ်ဆူမဲာ်ညါန့ၣ်လီၤ. ဒ်အခီပညီန့ၣ် ပတဲၡၤမရံမုၣ်လၢအဂ့ၤတဂၤအသိးန့ၣ်ဒီး အဝဲဒၣ် get up ဂဲၤဆၢထၢၣ် ပာ်တ့ၢ်ကွံာ်ထံ မနုၤမတၤခဲလၢာ်ခဲဆ့လၢန့ၣ်ဆူၡၤမရံဝ့ၢ်ညါပူၤတဘျီဃီဒီး ယထံၣ်န့ၢ်လံမ့ၣ်ၡံအၤလံ, get up and moving လီၤ. ဒီးအဝဲဒၣ်အုၣ်သးတဘျီဃီဒီး လၢကစၢ်သးဘိယ့ၣ်ၡူးခရံာ် ၡၤမရံ ဒီးတဝ့ၢ်ညါန့ၣ် အဝဲစူၢ်က့ၤနာ်က့ၤတၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်နသးအိၣ်ဘျါက့ၤဧါ. Do you want to be made well? Do you want to be made well? နမ့ၢ်နသးအိၣ်မၤဘျါက့ၤဧါဒီး လံာ်စီဆှံအံၤန့ၣ်တဲဒၣ်လၢ ပှၤလၢအမဲာ်တထံၣ်တၢ်ခံဂၤကွၢ်, ပှၤလၢအမဲာ်တထံၣ်တၢ်ခံဂၤန့ၣ်န့ၣ် အဝဲသ့ၣ်တဖၣ်န့ၣ် ကစၢ်သးဘိယ့ၣ်ၡူးခရံာ်တဲအီၤလၢ မ့ၢ်သုအဲၣ်ဒိးလၢသုကဘျါက့ၤဧါ. အဃိသတးန့ၣ်န့ၣ်ဒီး အဝဲသ့ၣ်တဲဒၣ်လၢပအဲၣ်ဒိးလီၤ, ပအဲၣ်ဒိးလၢပကဘျါက့ၤလီၤ. အဃိသတးန့ၣ်န့ၣ်ဒီး မ့ၢ်ပအဲၣ်ဒိးနီၢ်နီၢ်လၢပတၢ်အိၣ်မူအံၤန့ၣ် ကအိၣ်ဆူၣ်အိၣ်ချ့ကစီဒီဧါ. မ့ၢ်ပအဲၣ်ဒိးနီၢ်နီၢ်လၢပတၢ်အိၣ်မူန့ၣ် ကလၢပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ကစီဒီးယွၤအတၢ်ဘၣ်သူၣ်ဘၣ်သး, ကစီဒီးအတၢ်ကီတၢ်ခဲအပူၤဒၣ်လဲာ်န့ၣ်န့ၣ် ပအဲၣ်ဒိးအိၣ်မူအဂ့ၤကတၢၢ်, ယွၤ မ့ၢ်ပအဲၣ်ဒိးမၤတၢ်အဂ့ၤကတၢၢ်လၢယွၤအဂီၢ်စ့ၢ်ကီးဧါ. ပအိၣ်လၢကစၢ်ယွၤအတၢ်ဖံးတၢ်မၤအပူၤဒီး တဘျီတခီၣ်န့ၣ် ပကွၢ်က့ၤဒီး အခီပညီ ပကစံၣ်တဲၤတဲလီၤယွၤအကလုၢ်ကထါနီၢ်နီၢ်, နအဲၣ်ဒိးစံၣ်တဲၤတဲလီၤယွၤအကလုၢ်ကထါနီၢ်နီၢ်ဧါ. မ့ၢ်အဲၣ်ဒိးစံၣ်တဲၤတဲလီၤယွၤအကလုၢ်ကထါနီၢ်နီၢ်န့ၣ် ဖးကစၢ်ယွၤအကလုၢ်ကထါနီၢ်နီၢ်, မ့ၢ်အဲၣ်ဒိးစံၣ်တဲၤတဲလီၤကစၢ်သးဘိယ့ၣ်ၡူးခရံာ်အဂ့ၢ်နီၢ်နီၢ်န့ၣ် ဖး လံာ်စီဆှံအသီတကတြူၢ်, တၢ်လၢညါခီန့ၣ် ဖုသရၣ်ဒိၣ် ဟရၢၣ်ဖီဝ့ၢ်တဲဒၣ် ပှၤလၢအဖးလံာ်စီဆှံအသီတကတြူၢ် တလါမံဖျိတဘျီန့ၣ် အဝဲန့ၣ် သးကဟ့ၣ်အီၤ prize ပှၤ သးကဟ့ၣ်အီၤအခိၣ်ဖး, ဒီးယသံကွၢ်ပှၤဖးတဖျိ ပှၤဖးတဖျိ, အဃိသတးန့ၣ်ဒီး ပဖးလံာ်စီဆှံတဖျိဒီး ပအဲၣ်ဒိးစံၣ်တဲၤတဲလီၤ ခရံာ်အဂ့ၢ်နီၢ်နီၢ်ဒ်ဒီး အခီပညီန့ၣ် ပတၢ်ဂံၢ်စၢ်ဘါစၢ်လီၤ မ့ၢ်လီၤ ပဘၣ်အၢၣ်လီၤလီၤ. ပမ့ၢ်အဲၣ်ဒိးဖးစံၣ်တဲၤတဲလီၤခရံာ်အဂ့ၢ်နီၢ်နီၢ်, ပမ့ၢ်အဲၣ်ဒိးအိၣ်မူသူၣ်ဂ့ၢ်သးကျိၤနီၢ်နီၢ်, အဃိ နအဲၣ်ဒိးဘျါက့ၤနီၢ်နီၢ်, အဲၣ်ဒိးဘျါက့ၤနီၢ်နီၢ်, အဲၣ်ဒိးဘျါက့ၤနီၢ်နီၢ် ဒ်ကစၢ်ခရံာ်တဲအသိးန့ၣ် မၤသးကီး, ဒီးအဝဲအံၤန့ၣ် နကဘျါက့ၤနီၢ်နီၢ်အံၤန့ၣ်လီၤ. အဃိသတးဒီး တၢ်အိၣ်မူပူၤအိၣ်ဒီးတၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်က့န့ၣ်ဒီး အဆၢဒိၣ်တဆၢဒိၣ်ဝဲန့ၣ် သိၣ်လိပှၤသ့ၣ်တဖၣ်လၢပကဘၣ်ဂဲၤဆၢထၢၣ် လဲၤတၢ်ဆူညါအံၤန့ၣ်လီၤ. Emotional wounds န့ၣ် ကဘၣ်ပာ်တီၢ် ဒီး Charles Capps န့ၣ် အဝဲကွဲးတၢ်သး Healing the Deep Wounds အဝဲ professor လၢ Fuller Seminary လီၤ. အဝဲကွဲးလံာ်ဝဲန့ၣ် Healing the Deep Wounds တဘျီတခီၣ်န့ၣ်န့ၣ် ပှၤကလုာ်အဘၢၣ်စၢၤန့ၣ်န့ၣ် deep wounds န့ၣ်အိၣ်, တၢ်ဝဲဆၢ နမၤဘျါအီၤမ့ၢ်တန့ၢ်ဘၣ်န့ၣ် နမၤတၢ်သးခုကစီၣ်န့ၣ် အဲၣ်ဒိးအိၣ်မူလၢတၢ်တီတၢ်လိၤတၢ်ဃူတၢ်ဖိး, နတၢ်ပာ်ထီၣ်ထီနသးဆၢ နတၢ်မၤအၢမၤနး ပှၤဂၤဖးဆၢ တၢ်ဝဲဆၢ နမၤဘျါက့ၤအီၤမ့ၢ်တန့ၢ်အဃိသတးန့ၣ်န့ၣ်ဒီး အခီပညီန့ၣ်န့ၣ် နတမ့ၢ်ပှၤလၢအိၣ်ဆူၣ်အိၣ်ချ့လၢယွၤအပူၤဘၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဆၢဒိၣ်အံၤန့ၣ် သိၣ်လိပှၤတၢ်သ့ၣ်တဖၣ် ပကဘၣ်မၤဘျါက့ၤ, ပကဘၣ်ဒုးလဲၤပူၤကွံာ် emotional wounds သ့ၣ်တဖၣ်, ပှၤအတၢ်ကတိၤလၢအမၤဆါပှၤ, ဒီးပှၤအတၢ်ပာ်သူၣ်ပာ်သး အတၢ်ဖံးတၢ်မၤလၢအမၤဆါတံၢ်ဃာ်ပှၤသ့ၣ်တဖၣ် ပကဘၣ်ပျဲပျၢ်ကွံာ်ခဲလၢာ်ခဲဆ့ဒီးကွၢ်က့ၤပှၤဆိၣ်ဂ့ၤက့ၤပှၤ, ပကအိၣ်မူ ဒီးဒ်သ့ၣ်လၢအဒိးစၢ်ထီၣ်အသီကဒီးတဘျီ, ပှဲၤဒီးအလၢ်လါဟ့ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.